သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမ့ၤထီၣ် 3 သီ, 2021, ဒီးပကမၤလိသကိးလံာ် 1 မိၤၡ့ အဆၢဒိၣ် 33, အဆၢဖိ 1 ပလၢ 20 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နမ့ၢ်ပယွၤပကစၢ်ပစီၤပၤလီၤ. နမ့ၢ်ကစၢ်လီၤထူလီၤယိာ်လီၤ. နဘီနမုၢ်န့ၣ်အိၣ်ဝဲဆိးဝဲလီၤထူလီၤယိာ်လီၤ. ပအိၣ်မူလၢနဘီနမုၢ်အတၢ်ဆိၣ်ဂ့ၤဆိၣ်ဝါ, ပအိၣ်မူလၢနတၢ်မူအတၢ်ဆိၣ်ဂ့ၤဆိၣ်ဝါဒီးပစံးဘျုးက့ၤနၤလီၤ. နကလုၢ်နကထါမ့ၢ်တၢ်မူဒီးတၢ်ကပီၤလၢပဂီၢ်ဒီးပမၤလိအီၤလီၤ. ဒီးကတီၢ်နၣ်ရံၣ်ကစၢ်ဧၢ, ဆိၣ်ဂ့ၤက့ၤပှၤလၢပတၢ်မၤလိကစၢ်ကလုၢ်ကထါပဝဲတဂၤဘၣ်တဂၤဒီးပဟံၣ်ဖိဃီဖိပဒူၣ်ဖိထၢဖိ, ဒူသဝီတၢ်အိၣ်ဖှိၣ်ဖိသ့ၣ်တဖၣ် ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ ဃ့သးနၤ, ပစံးဘျုးက့ၤနၤခဲလၢာ်ထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ် 1 မိၤၡ့ အဆၢဒိၣ် 33 အဆၢဖိ 1 ပလၢ 20 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ထံၣ်လိာ်သးပှဲၤဒီးတၢ်အဲၣ်, ပမ့ၢ်ဒၣ်ပဒီပုၢ်ဝဲၢ်. ထံၣ်လိာ်သးပှဲၤဒီးတၢ်အဲၣ်, ပမ့ၢ်ဒၣ်ပဒီပုၢ်ဝဲၢ်. ထံၣ်လိာ်ဝဲၢ်, ထံၣ်ဘၣ်ဝဲၢ်မဲာ်ဒ်ထံၣ်ယွၤ, တီၤလီၤနၢမူမဲာ်ထံယွၤ. အခီပညီန့ၣ်န့ၣ် ထံၣ်ဘၣ်အဝဲၢ်အမဲာ်, မၤသးဒ်သိးဒီးထံၣ်ဘၣ်ကစၢ်ယွၤအမဲာ်အသိးဒီး, အဝဲသ့ၣ်တီၤလီၤဝဲဒၣ် နၢမူလိာ်အသး, ဒီးဖီၣ်ဃုဖီၣ်ဃာ်လိာ်သးဒီးအမဲာ်ထံယွၤလီၤ. ဒီးတၢ်ကလုၢ်ထူဝဲန့ၣ်မ့ၢ်ဖဲ အဆၢဖိ 4 ဒီးအဆၢဖိ 10 လီၤ. 33 အဆၢဖိ 4 န့ၣ်စံးဒၣ်, ဒီးစီၤအ့ၡီၤသဂၢၢ်အီၤဒီးဖိးအီၤဒီးထိၣ်လီၤတီၤအသးလၢအကိာ်လိၤဒီးနၢမူအီၤဒီးအမဲာ်ထံလီၤတကူၣ်သ့ၣ်လီၤ. ဒီးအဆၢဖိ 10 န့ၣ်စံးဝဲဒၣ်လၢ, ဒီးစီၤယၤကိာ်စံးဝဲဒၣ်, တမ့ၢ်ဘၣ်. ယမ့ၢ်ဘၣ်ဘျုးဘၣ်ဖှိၣ်လၢနမဲာ်ညါဒီးဒိးန့ၢ် လၢယခိၣ်ဖးလၢယစုပူၤတက့ၢ်. အဂ့ၢ်ဒ်အံၤ, မ့ၢ်ယထံၣ်ဘၣ်လံနမဲာ်, ဒီးမၤသးဒ်ယထံၣ်ယွၤအမဲာ်အသိးန့ၣ်အသိး, ဒီးနဘၣ်ဘၣ်နသးလၢယၤလီၤ. ဒီးဒိးန့ၢ်လၢ်ယတၢ်ဆိၣ်ဂ့ၤ လၢပှၤဟဲစိာ်ဆူနအိၣ်တက့ၢ်. မ့ၢ်လၢယွၤအဟံၣ်သးကညီၤယၤအဂ့ၢ်, ဒီးမ့ၢ်လၢတၢ်ခဲလၢာ်အိၣ်ဒီးယၤအဂ့ၢ်လီၤ. ဒီးကညးဝဲဒီးဒိးန့ၢ်ဝဲလီၤ. အဃိသတးန့ၣ်ဒီး ပှၤဒီပုၢ်ဝဲၢ်ခံဂၤ ထံၣ်လိာ်သကိးအသး, ဒီးအဝဲသ့ၣ်တဖၣ်န့ၣ် အဲၣ်လိာ်ကွံလိာ်အသးအံၤန့ၣ်လီၤ. မ့ၢ်လီၤဖးလိာ်သကိးအသး လၢတၢ်သူၣ်ဟ့သးဟ့ တၢ်ပျံၤတၢ်ဖုး, တၢ်သယုၢ်သညိပူၤ ဘၣ်ဆၣ်က့ ထံၣ်လိာ်သးပှဲၤဒီး တၢ်အဲၣ်တၢ်ကွံတၢ်ဃူတၢ်ဖိးအံၤန့ၣ်လီၤ. လံာ်စီဆှံတဆၢဒိၣ်အံၤ ပမ့ၢ်ဖးအီၤန့ၣ် မၤသးဒ်သိးဒီးပဖးဘၣ် လံာ်ထါစံးထီၣ်ပတြၢၤအယုၢ် 133, ထါစံးထီၣ်ပတြၢၤအယုၢ် 133 န့ၣ် စံးဝဲဒၣ်, ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီအံၤ, ဂဲၤဆံးဒိၣ်လဲၣ်, ဒီးမုာ်ဆံးဒိၣ်လဲၣ်, ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. မၤသးဒ်သိးလုၢ်ဒိၣ်ပှ့ၤဒိၣ်အိၣ်လၢအခိၣ်လၢအယွၤလီၤပၢၢ်လၢအခါဆူၣ်, စီၤအၤဟရိၣ်အခါဆူၣ် လၢယွၤလီၤပၢၢ်လၢအစ့ခီၣ်ထံးအသိးန့ၣ်, မၤသးဒ်ကစၢၢ်ဃ့ရမိၣ်အပစီထံလၢအလီၤဘၣ်လၢစံယိၣ်ကစၢၢ်ကလိအလိၤအသိးန့ၣ်လီၤ. အဂ့ၢ်ဒ်အံၤ, ယွၤမၤလိာ်တၢ်ဆိၣ်ဂ့ၤတၢ်မူထူယိာ်ဖဲန့ၣ်လီၤ. မၤသးဒ်သိးဒီး တၢ်မုာ်တၢ်ခုၣ်, ဒီပုၢ်ဝဲၢ်အိၣ်ဝဲဆိးဝဲလၢတၢ်အဲၣ်တၢ် မၤသးဒ်သိးတၢ်မုာ်တၢ်ခုၣ် တၢ်ဃူတၢ်ဖိး တၢ်ဆိၣ်ဂ့ၤဆိၣ်ဝါအပစီထံသ့ၣ်တဖၣ် လီၤဘၣ်ဝဲ လၢအလီၢ်ထီၣ်ထီဆူအလီၢ်ဖုၣ်လီၤတတီၤတတီၤတတီၤဒီး မ့ၢ်တၢ်လီၢ်လၢယွၤမၤလိာ် တၢ်ဆိၣ်ဂ့ၤတၢ်မူအထူအယိာ်ဖဲန့ၣ်လီၤ. ပူၤကွံာ်အနံၣ် 20 ဒီး အဝဲသ့ၣ်ခံဂၤန့ၣ်န့ၣ် အိၣ်ဒီးအခီပညီန့ၣ် တၢ်တတဲလိာ်ဃိလိာ်အသးလီၤ. ဘၣ်ဆၣ်က့န့ၣ်ဒီး တဂၤလၢအလီၢ်အကျဲဒီးအတၢ်ဂဲၤလိာ်ဒီးကစၢ်ယွၤဆိၣ်ဂ့ၤအပူၤန့ၣ်ဒီး အဝဲၢ်တဂၤစ့ၢ်ကီးအတၢ်အါထီၣ်, ဒီးအပုၢ်တဂၤစ့ၢ်ကီးအတၢ်အါထီၣ်, ယွၤမၤဘျုး ယွၤမၤဆိၣ်ဂ့ၤဆိၣ်ဝါအဝဲဒၣ်သ့ၣ်တဖၣ်အံၤန့ၣ်လီၤ. ဒီးတၢ်မၤလိတမံၤအံၤန့ၣ်မ့ၢ်ဝဲဒၣ် တီၤလီၤနွံဘျီဃ့ၢ်ဖိးအီၤ, နၢမူလိာ်သးမဲာ်ထံလီၤ. အဆၢဖိ 1 ပတုၤလၢ 7 လီၤ. လၢညါမ့ၢ်အ့ၣ်လိာ်သကိးသး မ့ၢ်တဘၣ်လိာ်သးဘၣ်ဆၣ်က့န့ၣ်ဒီး ခဲအံၤပှဲၤဒီးတၢ်သူၣ်ခုသးခု တၢ်ယူးယီၣ်ပာ်ကဲ တီၤလီၤကဒွံကျိာ် ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးအံၤန့ၣ်လီၤ. အဆၢဖိ 1 ပတုၤလၢအဆၢဖိ 7 ဒီးစီၤယၤကိာ်ချ့ထီၣ်အမဲာ်ဒီးကွၢ်တၢ်, ဒီးကွၢ်ကွၢ်, စီၤအ့ၡီဟဲ, ဒီးပှၤကညီ 400 အိၣ်ဒီးအီၤလီၤ. ဒီးနီၤဖး ဟ့ၣ်ဖိသၣ်တဖၣ်လၢနီၣ်ဂံၢ်လါ ဒီးနီၣ်ရဃ့လါ, ဒီးအကုၢ်ပိာ်မုၣ်ခံဂၤလီၤ. ဒီးပာ်အကုၢ်ပိာ်မုၣ်ဒီးအဖိတဖၣ်လၢညါ, ဒီးနီၣ်လ့အၤဒီးအဖိလၢခံ, ဒီးနီၣ်ရဃ့လါ, ဒီးစီၤယိၤသးလၢခံကတၢၢ်လီၤ. ဒီးအဝဲဒၣ်လဲၤခီလၢအမဲာ်ညါ, ဒီးတီၤလီၤကဒွံကျိာ် 70 တုၤအဘူၣ်ထီၣ်ဒီးအဝဲၢ်လီၤ. ဒီးစီၤအ့ၣ်စီၤဃ့သဂၢၢ်ဒီးဖိးအီၤ, ပှၤဒီပုၢ်ဝဲၢ်ခံဂၤန့ၣ် ခီၣ်လီၤသးတကဲဘၣ်. ဒီးအဖိ လၢအံၤတဂၤန့ၣ် အပုၢ်အီၤန့ၣ် အမါ, ဒီးအသံၣ်မါလဲၤတၢ်လၢအမဲာ်ညါဒီးဖိလၢအဝဲဃ့ၢ်ဝဲဒၣ်လၢပှၤအမဲာ်ညါဒီးလဲၤတီၤလီၤလၢအဝဲၢ်အမဲာ်ညါ, ဒီးအဝဲၢ်န့ၣ်ဟဲထံၣ်အီၤဒီးဃ့ၢ်ဝဲဒၣ်. ဒီးစီၤအ့ၣ်စီၤဃ့သဂၢၢ်ဒီးဖိးအီၤဒီးတီၤလီၤလၢအကိာ်လိၤဒီးနၢမူအီၤဒီးအမဲာ်ထံလီၤတကူာ်သ့ၣ်လီၤ. ဒီးချ့ထီၣ်အမဲာ်, ဒီးထံၣ်ပိာ်မုၣ်ဒီးအဖိတဖၣ်ဒီးစံးဘၣ်အပှၤအိၣ်ဒီး နၤမ့ၢ်မတၤတဖၣ်လဲၣ်. ဒီးစံးဝဲဒၣ်, ဖိသၣ်တဖၣ်လၢယွၤအံၤသးကညီၤနကုၢ်နပှၤလီၤ. အဝဲတတဲလီၤလၢအပုၢ်လၢၤဘၣ်, အဝဲတဲလၢအကုၢ်အပှၤလီၤ. ဒီးအကုၢ်အပှၤပိာ်မုၣ်ဟဲဒီး အကုၢ်အပှၤလီၤ, သကူလီၤအသး ဒီးအကုၢ်အပှၤပိာ်မုၣ်ဒီးအဝဲသ့ၣ်အဖိတဖၣ်ဟဲဘူးဒီးသကူလီၤအသး, ဒီးနီၣ်လ့အၤအဖိတဖၣ်ဟဲဘူးစ့ၢ်ကီးဒီးသကူလီၤအသး, ဒီးအလီၢ်ခံဒီးစီၤယိၤသးဟဲဘူး, ဒီးနီၣ်ရၤဃ့လါသကူလီၤအသး, အခီပညီန့ၣ် တီၤလီၤကဒွံကျိာ်လၢအဝဲၢ်အမဲာ်ညါလီၤ. ဝဲၢ်ဧၢ, ပမၤဘၣ်နၤတရီတပါ, ပလီန့ၢ်ဘၣ်ဝဲၢ်ကိအလီၢ်, ဒီးပမၤသူၣ်ထီၣ်သးထီၣ်ဘၣ်နၤလၢအနံၣ် အခီပညီ 70 အတီၢ်ပူၤ ခဲအံၤဒီးပဃ့ကညးနၤလီၤ. စီၤအ့ၣ်စီၤစံးဝဲဒၣ်, ဒီးအဝဲဒၣ်ဟ့ၣ်ဝဲဒၣ်လၢတၢ်ထူးတၢ်တီၤစ့ၢ်န့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ်, နသးမ့ၢ်ဘၣ်ဝဲပှၤဂၤ, ပှၤထံၣ်နမဲာ်ဖျါဒံးယွၤ, နသးမ့ၢ်အၢဝဲပှၤဂၤ, ပှၤထံၣ်နမဲာ်ကီၤလ့ၢ်မး. အခီပညီန့ၣ်န့ၣ် တုၤမ့ၢ် စီၤယၤကိာ်ထံၣ်အဝဲၢ်အမဲာ်, ဒီးအဝဲတဲဒၣ်လၢယထံၣ်နမဲာ်န့ၣ် မၤသးဒ်ယထံၣ်ဘၣ်ကစၢ်ယွၤအမဲာ်လီၤ. နမဲာ်န့ၣ်ပှဲၤဒီးတၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤ တၢ်သူၣ်အိၣ်သးအိၣ် ဘၣ်ယၤနီၢ်နီၢ်လီၤ. နပျၢ်ကွံာ်ယတၢ်ကမၣ်ခဲလၢာ်ခဲဆ့, ဒီးနသူၣ်အိၣ်သးအိၣ်ယၤ, ဒီးနအဲၣ်ဘၣ်ကွံဘၣ်ယၤဒီး အခဲအံၤ ပထံၣ်လိာ်ပသး, ဒီးအိၣ်ဒီးမဲာ်ထံမဲာ်နိ, အဃိသတးန့ၣ် ပမၤထါဒီးပစံးဘျုးဝဲဒၣ်လၢ နသးမ့ၢ်ဘၣ်ဝဲပှၤဂၤ ပှၤတဂၤန့ၣ်န့ၣ် နကွၢ်အီၤ မ့ၢ်ဘၣ်သူၣ်ဘၣ်သးနၤန့ၣ်န့ၣ် နထံၣ် ပှၤထံၣ်နမဲာ်ဖျါဒံးယွၤ, နမ့ၢ်သးအိၣ်ပှၤဂၤန့ၣ် ပှၤကွၢ်နမဲာ်တဘျီဘျီဒီးပှၤထံၣ်နၤ ဖျါယူးယီၣ်ပာ်ကဲ ဖျါလီၤဂာ်ဒ်ကစၢ်ယွၤလီၤ. နသးမ့ၢ်အၢဝဲပှၤဂၤ, အခီပညီပှၤတဂၤန့ၣ်န့ၣ် ကွၢ်နၤတဘျီထံၣ်နၤလၢပှၤအၢပှၤသီ, နကွၢ်ပှၤမးလၢတၢ်အၢတၢ်သီအပူၤဒီး ပှၤကွၢ်နၤပှၤထံၣ်နၤလၢတၢ်အၢတၢ်သီ, နမဲာ်န့ၣ်မ့ၢ်အၢဘၣ်ပှၤဂၤန့ၣ် ပှၤထံၣ်နမဲာ် ကီၤလ့ၢ်မး, မုၣ်ကီၤလ့ၢ်မး, ပှၤအမဲာ်ဒ်လီၤလၢမုၣ်ကီၤလ့ၢ် ဒ်န့ၣ်စ့ၢ်န့ၣ်လီၤ. အဃိသတးန့ၣ်န့ၣ်ဒီး အဆၢဖိ 8, ပတုၤလၢအဆၢဖိ 15 အံၤန့ၣ်လီၤ. အဆၢဖိ 8 န့ၣ်န့ၣ် အပုၢ်အီၤန့ၣ်ဟ့ၣ်အီၤလၢတၢ်ဖိတၢ်လံၤဆၣ်ဖိကီၢ်ဖိသ့ၣ်တဖၣ်, ဒီးအဆၢဖိ 9 န့ၣ်စံးဝဲဒၣ်, စီၤအ့ၣ်စီၤစံးဝဲဒၣ်, ယတၢ်အါလံပုၢ်ဧၢ, တၢ်လၢအိၣ်ဒီးနၤအံၤ မ်အိၣ်ဒီးနၤတက့ၢ်. အဃိသတးန့ၣ် လၢညါန့ၣ် ဝံၣ်လီၤဝၢ်လီၤအသးဒ်သိးဒီး တၢ်ဆိၣ်ဂ့ၤကအါလၢအဂီၢ်ဒၣ်ဝဲ, ဘၣ်ဆၣ်က့န့ၣ် အခဲအံၤန့ၣ် ဝဲၢ်န့ၣ်သ့ၣ်ညါလီၤ. ယတၢ်အါလၢယဂီၢ်လံ, နဲစ့ၢ်ကီးနတၢ်အါလၢ နတၢ်န့ၣ်ကမ့ၢ်ဒၣ်နတၢ်ဒၣ်ဝဲတက့ၢ်. ယတၢ်အါလံ ယပုၢ်ဧၢ, ပှၤကညီန့ၣ်န့ၣ် ဖဲပသးပှဲၤဒီးတၢ်အဲၣ်တၢ်ကွံတၢ်သူၣ်အိၣ်သးအိၣ်န့ၣ် တၢ်အါဘၣ်လၢပဂီၢ်လီၤ. ဖဲပသးအံၣ်ပသးခံးန့ၣ် တၢ်စှၤဘၣ်လၢပဂီၢ်ဒီး ပအဲၣ်ဒိးဟံးဃာ်ဒၣ်တၢ်လၢပဂီၢ်လီၤ. ဖဲပသးန့ၣ် ပှဲၤဒီးတၢ်အဲၣ်တၢ်အါဘၣ်လၢပဂီၢ်ဒီး ပအဲၣ်ဒိးဟ့ၣ်တၢ် ပအဲၣ်ဒိးမၤဂ့ၤမၤဘျုးတၢ်အံၤန့ၣ်လီၤ. ဒီးအဂ့ၢ်ဒ်အံၤ, မ့ၢ်ယထံၣ်ဘၣ်နမဲာ်ဒီးမၤသးဒ်ယထံၣ်ယွၤအမဲာ်အသိးန့ၣ်, ဒီးနဘၣ်ဘၣ်နသးလၢယၤလီၤ. အခီပညီန့ၣ် နသးအိၣ်ယၤ နသးဘၣ်ယၤဒီး အဝဲအံၤန့ၣ်တၢ်ဘျုးတၢ်ဖှိၣ်လီၤ. ဒိးန့ၢ်လၢ်တၢ်ဆိၣ်ဂ့ၤလၢပှၤဟဲစိာ်ဆူနအိၣ်တက့ၢ်. မ့ၢ်လၢယွၤဟ့ၣ်သးကညီၤယၤအဂ့ၢ်, ဒီးမ့ၢ်လၢတၢ်ခဲလၢာ်အိၣ်ဒီးယၤအဂ့ၢ်, ဒီးကညးဝဲဒီးဒိးန့ၢ်ဝဲလီၤ. ဒီးအဝဲၢ်တဂၤန့ၣ်ဟံးန့ၢ်အတၢ်လီၤ. ဒီးစံးဝဲဒၣ်, ဟးထီၣ်သကိးဒီးလဲၤထီၣ်သကိးတက့ၢ်. ဒီးယကလဲၤတၢ်လၢနမဲာ်ညါလီၤ. အဝဲၢ်န့ၣ်တဘျီညါကလဲၤတၢ်လၢအမဲာ်ညါလီၤ. ဒီးစီၤယၤကိာ်တဲဒၣ် ယအိၣ်ဒီးသိတဖု, ယအိၣ်ဒီးမဲာ်တဲးလဲးအဆံးဖိ သိအဆံးဖိ, ဒီးဆၣ်ဖိကီၢ်ဖိဒီးဖိဒံဖိသၣ်အဆံးဖိသ့ၣ်တဖၣ်ဒီး ပမ့ၢ်လဲၤတၢ်ဆူၣ်ဆူၣ်အဃိသတးန့ၣ်ဒီး အခီပညီန့ၣ် တၢ်ဖိတၢ်လံၤဆၣ်ဖိကီၢ်ဖိအဃိ ယကစ့ဒၣ် ယကလဲၤဒၣ်တၢ်ကယီကယီလီၤ. ဒီးအဝဲဒၣ် တုၤအဟဲဆူကစၢၢ်အိၣ်လၢ စံဂ့ၢ်လီၤ. ဒီးစီၤအ့ၡီၤစံးဝဲဒၣ်, ဒုးပာ်လီၤတဲာ်ယၤဒီးပှၤတနီၤ, ယပှၤအိၣ် 400 ညါ, ယကပာ်လီၤတဲာ်ဒီးနၤတနီၤ, က့ၤထွဲကွၢ်ထွဲကမၤစၢၤနၤဒၣ်ဝဲတက့ၢ်. ဒီးစီၤယၤကိာ် လဲၤဆူစူးကိာ်သး, ဒီးအဝဲသ့ၣ်အဲၣ်ဒိးမၤဘျုးလၢ သူၣ်ဟံၣ်တဖျၢၣ်လၢအဂီၢ်လီၤ. ဆၢဖိ 17, ဒီးအဝဲဒၣ်သူၣ်ဟံၣ်လၢအဂီၢ်အံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် ဝဲၢ်က့ၤဆူအကီၢ်ဒၣ်ဝဲ, ပုၢ်ပှ့ၤဟီၣ်ခိၣ်သူၣ်ထီၣ်ဒဲး, အဆၢဖိ 17 ပတုၤလၢ 20 န့ၣ်န့ၣ် အဝဲန့ၣ်န့ၣ် အဝဲၢ်အံၤန့ၣ် က့ၤဆူအကီၢ်, အဝဲန့ၣ် အဝဲဒၣ်န့ၣ် အိၣ်ဝဲဒၣ်လၢ အဒိၣ်ကီၢ်အဒိၣ်, အဝဲအံၤန့ၣ် လဲၤဝဲဒၣ်ပီၣ်လဲၣ်သံ အမုၢ်ထီၣ်လၢကလံၤထံးတခီ, ပီၣ်လဲၣ်သံအမုၢ်ထီၣ်လၢအဖီလာ်တခီ, ကလံၤထံးတခီန့ၣ် အဝဲဒၣ် Edom, အဝဲဒၣ်မ့ၢ်ပှၤအဒိၣ်ဖိဖဲန့ၣ်န့ၣ်လီၤ. အဝဲစီၤအ့ၡီၤန့ၣ် လီၤစၢၤဝဲဒၣ်ဆူပှၤတဆၢန့ၣ်အိၣ်, ဒီးအဝဲက့ၤဝဲဒၣ်ဆူအကီၢ်လီၤ. ဒီးစီၤယၤကိာ်အံၤန့ၣ် အဝဲဒၣ်အိၣ်တ့ၢ်ဝဲဖဲန့ၣ်, ဒီးအဝဲဒၣ်ပှ့ၤဟီၣ်ခိၣ်ဒီးသူၣ်ထီၣ်ဒဲး, ဒီးအဝဲဒၣ်လဲၤအိၣ်ဝဲဒၣ်လၢ ဝ့ၢ်ၡက့ၣ်, ဒီးစီၤယၤကိာ်ဟဲဝဲမုၢ်မုၢ်ဆူၡက့ၣ်, အိၣ်လၢကီၢ်ကနၤအပူၤ, ဖဲအဟဲလၢပဒၣ်ရၤနၤလီၤ. ဒီးသူၣ်အဒဲလၢဝ့ၢ်န့ၣ်အမဲာ်ညါလီၤ. ဒီးဖဲအတလၢ်ထီၣ်အဒဲန့ၣ် ပှ့ၤဟီၣ်ခိၣ်တကဝီၤ တကဝီၤတပူၤ, လၢပှၤဃမိၣ်ဖိစီၤၡက့ၣ်အပၢ်အစုပူၤ, လၢစ့ တဆံကၤ 100 လီၤ. စ့ကဆံကၤ 100 လီၤ. ဒီးမၤထီၣ်တၢ်လုၢ်လီၢ်ဖဲန့ၣ် ဒီးယုၢ်အမံၤလၢယွၤမ့ၢ်အံၣ်စရ့လးအကစၢ်လီၤ. အဃိသတးန့ၣ်န့ၣ်ဒီး အဝဲကဲထီၣ်လံပှၤအံၣ်စရ့လးအံၤ အမံၤဘၣ်တၢ် ယွၤန့ၣ်မ့ၢ်အံၣ်စရ့လးအကစၢ်လီၤ. အခီပညီန့ၣ်န့ၣ် ယကဘူၣ်ထီၣ်ဘါထီၣ်တၢ်ထဲကစၢ်ယွၤတဂၤ, ကစၢ်ယွၤန့ၣ် မၤဘီၣ်မၤညီယကျဲဆၢယၤ အိၣ်ဒီးယၤ, ယဟးထီၣ်တၢ် အိၣ်ဒၣ်ဆံးယၤခီလီၤ. ယဟဲက့ၤအိၣ်ဒီးတၢ်ဆိၣ်ဂ့ၤဆိၣ်ဝါ, ဒီးခဲအံၤယဟဲက့ၤပှ့ၤဟီၣ်ခိၣ်တကဝီၤ ယသူၣ်ထီၣ်ဟံၣ်မၤထီၣ်တၢ်လုၢ်လီၢ်, ဒီးအိၣ်ဒၣ်ယကဘူၣ်ထီၣ်ဘါထီၣ်စံးဘျုးစံးဖှိၣ်စံးထီၣ်ပတြၢၤက့ၤ ကစၢ်ယွၤအံၤန့ၣ်လီၤ. ယွၤမ့ၢ်အံၣ်စရ့လးအကစၢ်လီၤ. ယွၤမ့ၢ်ပှၤကညီတကလုာ်အကစၢ်လီၤ. ယွၤမ့ၢ်ပထံပကီၢ်အကစၢ်လီၤ. ယွၤမ့ၢ်ဟီၣ်ခိၣ်ဒီဘ့ၣ်အကစၢ်လီၤ. ကယဲၢ်တၢ်ဘၣ်တ့ခဲလၢာ် ကကိးထီၣ်ကစၢ်ယွၤ, ဒီးကဒိးန့ၢ်ဘၣ်တၢ်ပူၤဖျဲးလၢကစၢ်ယွၤအအိၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. န့ၢ်ထွဲကွၢ်ထွဲပၢဆှၢပှၤတနံၤဘၣ်တနံၤ တသီဘၣ်တသီလၢပတၢ်အိၣ်မူအပူၤ, ဒီးပတလီၤတူာ်လီၤကာ်ဘၣ်လၢပတၢ်မၤလိကစၢ်ယွၤအကလုၢ်ကထါဘၣ်အဃိသတးဒီးတၢ်ဘျုးလီၤ. လံာ်စီဆှံတဆၢဒိၣ်ဘၣ်တဆၢဒိၣ်အိၣ်ဒီးယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အသိးကစၢ်ဧၢ, ပမုၢ်နံၤမုၢ်သီတကတီၢ်ဘၣ်တကတီၢ်အံၤ ကပှဲၤဒီးယွၤအဘျုး ယွၤတၢ်ဆိၣ်ဂ့ၤဆိၣ်ဝါ တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်သူၣ်လီၤဘှံးသးလီၤတီၤ တၢ်မၤဆူးမၤဆါ တၢ်ဘၣ်ကိၢ်ဘၣ်ဂီၤ တၢ်ပျံၤတၢ်ဖုး တၢ်လီၤမုၢ်လီၤဖးမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့လၢနပူၤန့ၣ်ဒီး ပကမ့ၢ်က့ၤတၢ်တမံၤဃီ အနံၣ် 20 ဝံၤအလီၢ်ခံန့ၣ်ဒီး ဒီပုၢ်ဝဲၢ်ခံဂၤန့ၣ်မ့ၢ်က့ၤဒၣ်တၢ်တမံၤဃီ, ဒီးအနံၣ် 70 ဝံၤ အနံၣ် 80 ဝံၤအလီၢ်ခံန့ၣ်ဒီး ကစၢ်ဧၢ, ပထံပကီၢ်အံၤကမ့ၢ်က့ၤတၢ်တမံၤဃီလၢအဘါထီၣ်က့ၤကစၢ်ယွၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်.